မနုၤလၢပှၤအကလုာ်တဖၣ်ကလၤထီၣ်, ဒီးပှၤဂီၢ်မုၢ်တဖၣ် ကူၣ်ထီၣ်ဖးလီၤတၢ်ကလီကလီန့ၣ်လဲၣ်. ဟီၣ်ခိၣ်စီၤပၤတဖၣ် ပာ်ဆၢထၢၣ်အသး, ဒီးပဒိၣ်ပပှၢ်တဖၣ် အိၣ်ဖှိၣ်ရိဖှိၣ်တပူၤဃီထီဒါယွၤဒီးခရံာ်န့ၣ်လီၤ. ဖ့ၣ်တဲကွံာ်သကိးအတၢ်စၢဃာ်, ဒီးကွံာ်တ့ၢ်ကွံာ်သကိးအပျံၤတက့ၢ်. ပှၤလၢအဆ့ၣ်နီၤလၢမူခိၣ်တဂၤန့ၣ် ကနံၤဝဲလီၤ. ယွၤကမၤတရီတပါအီၤလီၤ. တုၤနုၤတစု ကကတိၤတၢ်ဒီးအီၤလၢအသးထီၣ်, ဒီးလၢအသးကဲၤထီၣ်န့ၣ် ကမၤပျံၤမၤဖုးအီၤလီၤ. ဒီးတၢ်လၢယၤအံၤ ယပာ်လီၤလံယစီၤပၤ, လၢယကဆၢစီဆှံစံယိၣ်အလိၤလံ. ယကစံၣ်တဲၤတဲလီၤတၢ်မၤလိာ်န့ၣ်လီၤ. ယွၤစံးဘၣ်ယၤ, နဲဒၣ်အံၤ နမ့ၢ်ယဖိခွါလီၤ. ယမၤလိထီၣ်လံနၤလၢမုၢ်မဆါတနံၤအံၤလံ. ဃ့တၢ်လၢယၤတက့ၢ်, ဒီးယကဟ့ၣ်ပှၤကလုာ်တဖၣ်လၢနန့ၢ်ဘၣ်သါတၢ်အဂီၢ်, ဒီးဟီၣ်ခိၣ်အကတၢၢ်တဖၣ် လၢနစုလီၢ်နခီခိၣ်အဂီၢ်လီၤ. နကတီၢ်ခါအီၤလၢနီၣ်တီၢ်ထး, ဒီးဒ်ပှၤတ့သပၢၤဖိအသပၢၤအသိးန့ၣ်, နကတီၢ်သဘှံးစံးကွံာ်အီၤလီၤ. ဒီးခဲကနံၣ်အံၤ စီၤပၤသ့ၣ်ဧၢ, အိၣ်ဒီးတၢ်ကူၣ်သ့တက့ၢ်. ဒီးတၢ်သိၣ်တၢ်သီ ဟီၣ်ခိၣ်အပှၤစံၣ်ညီၣ်ကွီၢ်သ့ၣ်ဧၢ, မၤယွၤအတၢ်မၤလၢသုသူၣ်ပျံၤသးဖုးတက့ၢ်. သူၣ်ဖှံသးညီလၢသုသးကနိးတက့ၢ်. နၢမူဖိခွါန့ၣ်တက့ၢ်. ကသါထီၣ်ဘၣ်ဖုး, ဒီးသုကဟးဂီၤလၢကျဲန့ၣ်လီၤ. အဂ့ၢ်ဒ်အံၤ, အသးဒိၣ်ထီၣ်န့ၣ် ကဆိၣ်ကဲၤထီၣ်သတူၢ်ကလာ်လီၤ. ကယဲၢ်ပှၤလၢအသနံၤသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲခဲလၢာ်လီၤ.